နံၤလၢအဂ့ၤ နံၤလၢအဂ့ၤ တဘျီကဒီး, ဒီပုၢ်ဝဲၢ်ကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံ, ယတဲတၢ်ကစီၣ်မဟါတခါန့ၣ် ဘၣ်ဃးလၢ တၢ်ကစီၣ်လၢ ယတံၤသကိးဂၤကနၣ်ဝဲဒၣ်လၢပယီၤကျိာ်, ဒီးတဲဝဲဒၣ်တၢ်ဆီၣ်သနံးဝဲဒၣ် ဘၣ်ဃးလၢမ့ၢ်အီၤလၢဟဲကီၢ်ကၠီၣ်တဲၣ်ပူၤတဘူၣ်ဘၣ်. ဘၣ်ဆၣ်သနာ်က့တနံၤညါန့ၣ် ကွၢ်ပၠးဝဲ ဒီပုၢ်ဝဲၢ်သ့ၣ်, ယိၤကွဲမုာ်အိၣ်ခိးတူၢ်လိာ် အဝဲသ့ၣ်အဲၣ်ဒိးထံၣ်ဝဲ မ့ၢ်အီၤလၢန့ၣ် အသူၣ်တနီၤသးတနီၤလၢကၠီလံ. တၢ်ကစီၣ်ကွဲးလီၤဝဲဒၣ်ဒ်အံၤ လၢခီစိနီၤ อนุทินเปิดทำเนียบรัฐบาลต้อนรับมินอ่องหล่าย เยือนไทยสานต่อความร่วมมืออาเซียน တၢ်ကစီၣ်န့ၣ်ကွဲးလီၤဝဲလါထီၣ် 4 သီတနံၤညါအံၤလီၤ. ဒီးပှၤဘၣ်မူဘၣ်ဒါဘၣ်ဃးလၢ အမံၤဝဲဒၣ်လၢ รัชดา ธนาดิเรก နီၤ အဝဲမ့ၢ် โฆษก ပကတဲမးပှၤကတိၤစဲးတၢ်ပာ်ဖျါထီၣ်ဝဲဒၣ်လၢ ကီၢ်ခိၣ် อนุทิน ชาญวีรกูล အိၣ်ကတဲာ်ကတီၤသး နီၤ လၢကတူၢ်လိာ်ဝဲဒၣ် မ့ၢ်အီၤလၢ လၢကဟဲဟးဝဲဒၣ်လၢကီၢ်ကၠီၣ်တဲၣ်ပူၤလၢဘၣ်လီဘၣ်စး လီၤတံၢ်လီၤဆဲး ပၣ်ဃုာ်ဒီးတၢ်အၢၣ်လီၤလၢကတိၤသကိးတၢ်ဒီးကဘၣ်စဲလီၤ တၢ်မၤသကိးအတၢ်အၢၣ်လီၤ MOU, MOU ကဟဲဝဲဒၣ်ဖဲလါထီၣ် 6 သီ, တၢ်ကစီၣ်တဘျုးသန့တဲဝဲဒၣ်လၢဟဲတဘူၣ်ဘၣ်တၢ်မဟါခီ, ဘၣ်ဆၣ်သနာ်က့ ယိၤအကီၢ်ခိၣ်အိၣ်ခိးတူၢ်လိာ်တဘျီဃီန့ၣ် တၢ်ကစီၣ်ဒီးဟးထီၣ်ဝဲဒၣ်လၢဟီၣ်ခိၣ်တဘ့ၣ်ညါချၢတဘျီန့ၣ် မ့ၢ်အီၤလၢဟဲဒၣ်ဃီ အဝဲဒၣ်န့ၣ် နဆိကမိၣ်ဆံးအီၤတဂ့ၤ တၢ်လၢမ့ၢ်အီၤလၢန့ၣ် အကတိၤကၠီၣ်တဲၣ်ကျိာ်ဘျ့နီၢ်မ့ၢ်ယၤဒံး, ဘျ့နီၢ်မ့ၢ်ပှၤဒံး, ဘၣ်မတၤဒ်လဲၣ် ကဲဝဲဒၣ်ယိၤအဖိခွါ လုၢ်ဖိတဂၤ အဃိသတးန့ၣ် တၢ်ဖံးလိမၤလိမတၤလၢဝ့ၢ်ဘီကီးန့ၣ် အဝဲတၢ်ဘၣ်ထွဲဘၣ်ဃး အိၣ်ဝဲဒၣ်ဒီဒူၣ် အဃိသတးန့ၣ် ကီၢ်ကၠီၣ်တဲၣ် ကီၢ်ခိၣ်အနုထံဟံးန့ၢ်ဝဲတၢ်အရ့ဒိၣ်လၢကတူၢ်လိာ်ဝဲဒီး ဟ့ၣ်လၤဟ့ၣ်ကပီၤဝဲတမီၣ်မီၣ်ခီၣ်ညါ, မ့မ့ၢ်လၢထံကီၢ်တၢ်ဂၤကါဃၢၤန့ၣ် လဲၤကွၢ်ကွၢ်, ဘၣ်ဃးလၢတၢ်ဆီၣ်သနံး ကီၢ်ပယီၤခါအံၤဒီးတရူးကီၢ်န့ၣ် အိၣ်ထီၣ်လံလၢ အမဲရကၤမ့ၢ်ဂ့ၤ လၢယူရိးမ့ၢ်ဂ့ၤ, ဂဲၤပျုၢ်ဂဲၤဆှး UN မးဟူးထီၣ်ဒံး, ဘၣ်ဆၣ်သနာ်က့ ကီၢ်ကၠီၣ်တဲၣ်မၤတၢ်ဝဲအံၤန့ၣ် တဲဝဲဒၣ်မ့ၢ်ဝဲဒၣ်မၤဂ့ၤထီၣ်က့ၤဝဲဒၣ် ထံခံဘ့ၣ်ကီၢ်ခံဘ့ၣ်အတၢ်ရ့လိာ်မုာ်လိာ်, တၢ်ဆါတၢ်ပှ့ၤပနံာ်တၢ်ကၤ, ဒီးတၢ်တဘျုးကပၤဒီး ထံဖိကီၢ်ဖိခံကပၤအတၢ်အီၣ်ကုာ်အီပှဲၤ ကွဲးလီၤဝဲဒ်န့ၣ်, ဒီးတခါဒီးန့ၣ် ကထုးဃီၤက့ၤဝဲဒၣ်ကီၢ်ပယီၤ လၢကလဲၤနုာ်ဃီၤဝဲဒၣ်သုး ASEAN ဒ်သိးလၢတဟီၣ်စးသးဒီ ဒ်သိးလၢပှၤတြီသုတအိၣ်တဂ့ၤ, ကီၢ်ကၠီၣ်တဲၣ်ကဲထီၣ်ဝဲဒၣ်အဒီသိၣ် လၢကမၤစၢၤဝဲဒၣ် မ့ၢ်အီၤလၢန့ၣ်လီၤ. ပကတဲမးဒ်န့ၣ်လီၤ. တၢ်ဆဲးလီၤမံၤဖဲ အဝဲကအီၣ်တကိးအီတကိးတၢ်နီၤ ကတိၤသကိးကီၢ်ခိၣ်ဒီးလီၤဆီဒီးအပှၤ အပဒိၣ်ဖးဒိၣ်ဒီးလီၤဆီ ကကတိၤသကိးတၢ်ဝံၤ ကဆဲးလီၤမံၤ ဒီးလၢဟါလီၤခီန့ၣ် ကီၢ်ခိၣ်အနုထံ ဟံးမူဟံးဒါလၢ ကလုၢ်အီၣ် အခီပညီ အီၣ်သကိးအီသကိးတၢ်အီၣ်မး dinner ကိးဝဲဒၣ် ဟးတၢ်အီၣ် ဒီး ကအိးထီၣ်စ့ၢ်ကီးဝဲတၢ်မၤ project ဖးဒိၣ်တခါ ကိးဝဲဒၣ်လၢ Thailand Myanmar Business Forum 2026 အဝဲဒၣ်မ့ၢ်တၢ်ဟူးတၢ်ဂဲၤ အခီၣ်ထံးဒုးဟဲဝဲတဘူၣ်ဘၣ် မ့ၢ်ဒၣ်တၢ်ကစီၣ်တခါလၢအဟးထီၣ်ဘၣ်ဆၣ်သနာ်က့ အဝဲဒၣ် ကဟဲဝဲဒၣ်ဒ်သိးလၢကခွံဘျ့ဝဲအခိၣ် ဒီးကပျၢ်ဘျ့ဝဲဒၣ်မဲာ်သၣ်ဒီးဖီတၢၣ်ကမူၣ် ခီဖျိလၢယိၤကမၤကဆှီစၢၤအီၤန့ၣ်လီၤ. အဝဲတၢ်ကစီၣ်ဝဲမ့ၢ်အတီလီၤ ဒီပုၢ်ဝဲၢ်သ့ၣ်, ဒီးပှၤလၢအထီဒါဒုးအိၣ်ဒီဒူၣ်လီၤ. ပှၤထီဒါပာ်စၢၤလံ မဟါတနံၤ တၢ်ထီဒါဟးထီၣ်လံ လၢက့ၢ်မဲဒီးဝ့ၢ်ဘီကီး တုၤလၢကဟဲတနံၤန့ၣ် ပှၤကလဲၤ ဆန္ဒပြ ပကတဲမးလဲၤထီဒါဒံး စ့ၢ်ကီးလၢဘျီၣ်ဒိၣ်ကရူၢ်အကပၤ, လဲၤဃီၤဒုးပှၤတအဲၣ်ဘၣ်, ပၢၤကီၢ်တအဲၣ်ဘၣ်, ဘၣ်ဆၣ်သနာ်က့ ပှၤလၢအထံၣ်ဝဲဒၣ်လၢကကဲထီၣ်တၢ်ဘျုးတၢ်ဖှိၣ်စှၤနီၣ်မ့ၢ် ကကဲထီၣ်တၢ်ဟးဂီၤ လၢကီၢ်ကၠီၣ်တဲၣ်အဂီၢ်တဒူၣ်န့ၣ် ကဟူးထီၣ်ဝဲကဖီၣ်လီၤစုဒီး ကလဲၤဆီၣ်သနံးထီဒါဝဲဒၣ် ကီၢ်ခိၣ်အနုထံဒီး မ့ၢ်အီၤလဲၣ်လၢအတၢ်ထံၣ်လိာ်သးဖဲလါထီၣ် 6 သီ တုၤလၢ 7 သီန့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ, ပှဲၤဒီးတၢ်ယူးယီၣ်ပာ်ကဲ.